ထီၣ်သးလၢတၢ်ဒုးပျီပူၤန့ၣ် ပှၤလၢအသံတဖၣ်န့ၣ် မ့ၢ်စ့ၢ်ကီးဘၣ်ထွဲလိာ်သးဒီးသုးခဲလၢာ်လီၤ. လၢသုးလီၤတံၢ်န့ၣ်အိၣ်လွံၢ်ဂၤ, ပှၤသံန့ၣ်လၢခံ အဝဲန့ၣ်န့ၣ် အဝဲန့ၣ်န့ၣ် G1 တဲယၤလၢကစၢ် ပှၤသံလၢအလီၤတံၢ်လီၤဆဲးန့ၣ် လၢသုးန့ၣ်အိၣ်လွံၢ်ဂၤဖဲန့ၣ် 25 ဂၤ နာ်က့န့ၣ် ပပှၤန့ၣ်မၤလၢအဂ့ၤကတၢၢ်လီၤ. ဖိဒံဖိသၣ် ဖိမုၣ်ဖိမၢၤလၢတဘၣ်ဃးန့ၣ် အဝဲန့ၣ် ဆှၢကဒါက့ၤဝဲခဲလၢာ်လီၤ. နာ်က့တၢ်ကဲထီၣ်သးလၢ စစ်မြေပြင် လၢတၢ်ဒုးပျီပူၤနီၤ တၢ်တခါအံၤန့ၣ် ပမ့ၢ်တမၤရှဲမၤပျီဘၣ်န့ၣ် ပှၤသ့ၣ်တဖၣ်အံၤန့ၣ် ဖဲ CDM ကဲထီၣ် ပှၤဆန္ဒပြလၢဝ့ၢ်ပူၤန့ၣ် အဝဲသ့ၣ်န့ၣ် မၤတၢ်နဲ မင်းအောင်လှိုင် တၢ်မၤတ့ကျဲ ဃဲဃဲလီၤ. တ့ကျဲဘၣ်မနုၤဃိလဲၣ် တ့ကျဲဒ်သိးကတ့ထီၣ်ဝဲဒၣ် ကနဲလ့ဝ့ၢ် ကဆီလီၤဝဲဒၣ်ဝ့ၢ်ဖဲန့ၣ် ဒီးအဝဲန့ၣ် ကတယၤလါ ဒ်သိးလၢမၤလၢ concrete road တ့ဝဲကကနးနး ပမ့ၢ်ဖဲပှၤ ဖဲလၢဝ့ၢ်ပူၤ ပှၤခးလိာ်သးအဆၢကတီၢ်ဒီးထံဖိကီၢ်ဖိဂဲၤထၢၣ်န့ၣ် အဝဲသ့ၣ်န့ၣ် မၤန့ၢ်ဒၣ် မင်းအောင်လှိုင် တၢ်မၤလီၤ. ဒီးလၢတၢ်အိၣ်ဖှိၣ်ပူၤန့ၣ် အိၣ်စ့ၢ်ကီးတဘၣ်တ့ကျဲ တဘၣ်ပျဲဒုၣ်ဒါသ့ၣ်တဖၣ်တ့ကျဲတ့ကပိာ်တဂ့ၤန့ၣ် ပှၤပျဲန့ၢ်အီၤတ့ကျဲတ့ကပိာ် အဃိန့ၣ် လၢတၢ်ဂ့ၢ်အဃိန့ၣ်န့ၣ် အဝဲန့ၣ် ဒီးလၢပလဲၤအိၣ်ဖှိၣ်လၢသုးက့ 5 နာ်က့န့ၣ် တၢ်တဲလၢပကဘၣ်မၤရှဲမၤပျီဒုၣ်ဒါလၢပဟီၣ်ကဝီၤပူၤ 2020 န့ၣ် ဒုၣ်ဒါတဘၣ်အိၣ်လၢပဟီၣ်ကဝီၤပူၤဘၣ်. ဒီးပမၤတၢ်သ့ၣ်တဖၣ်န့ၣ်လီၤ. တုၤလၢပမၤဘျီဒီး တၢ်ကဲထီၣ်သးဘျီဒီး ပှၤသုးဖိသံၣ်ဖိတဖၣ်မၤလၢအဂ့ၤကတၢၢ်ဒီး ပှၤတခီခိၣ်ဒီး ယဲယခီခိၣ်ဘျီဒီး ပာ်ယၤတၢ်ကမၣ် နာ်က့န့ၣ် ပာ်ယၤတၢ်ကမၣ်ဒီး ယဒွးလၢတနံၣ်ဘျဲၣ်လံဒီး ယဆိကမိၣ်တၢ်ဂ့ၢ်န့ၣ် မ့ၢ် drop case သ့လီၤမး တၢ်ခါအံၤန့ၣ် မ့ၢ်ဒ်သိးလၢယိၤန့ၣ် တၢ်ဂ့ၢ်တခါအံၤန့ၣ် ခီဖျိသးလၢတၢ်ဂ့ၢ်ရ့ဒိၣ် ဖးယံာ်လံဒီး အဖီခိၣ်န့ၣ်ဒီး case တခါအံၤန့ၣ် ပ drop off လံ ပပာ်တ့ၢ်ကွံာ်လံ ဒီးပဆဲးမၤဆူမဲာ်ညါဃီ ဆိကမိၣ်န့ၣ် တၢ်မ့ၢ်မၤန့ၢ်ယၤရှဲရှဲ မ့ၢ်မၤန့ၢ်ယၤ အဝဲန့ၣ် ကန့ၣ်န့ၣ် ဆိကမိၣ်တၢ်ကီတၢ်ခဲတအိၣ်ဘၣ် ဒီး ယဆိကမိၣ်န့ၣ် မ့ၢ်မၤန့ၢ်ယၤဒီး အမ့ၢ်အတၢ်ကီတၢ်ခဲအိၣ်တမံၤမံၤအတဲတဘၣ်ဘၣ်. အဝဲန့ၣ်န့ၣ် ပထံၣ်ဘၣ်လၢတၢ်ဂ့ၢ်သ့ၣ်တဖၣ်အဃိန့ၣ်န့ၣ် အဝဲသ့ၣ် ပာ်ယၤလၢတၢ်ချၢ ပာ်ယၤဒ်သိးသဝီဖိတဂၤဒီး အဝဲန့ၣ်လၢတၢ်ချၢဒီး ပာ်ပတုာ်ကွံာ်တၢ်မၤ ဒီးယဲန့ၣ် ယအဲၣ်ဒိးမၤ ယအဲၣ်ဒိးမၤ ယပှၤကလုာ်တၢ်မၤ ယအဲၣ်ဒိးဂုာ်ကျဲးစၢးမၤတခါခါလၢဆၢကတီၢ်ခဲခဲအံၤန့ၣ် ပဒွးလိာ်သးလၢ 2 နံၣ်အတီၢ်ပူၤန့ၣ် ဒုၣ်ဒါန့ၣ် ပကဘၣ်ပာ်ဖှိၣ်လိာ်သးဒီးကလုာ်ဒူၣ်တဖၣ်မ့ၢ်ဂ့ၤ democracy အဖွဲ့အစည်းမ့ၢ်ဂ့ၤ PDF မ့ၢ်ဂ့ၤဒီး ပာ်ဖှိၣ်လိာ်သးမၤလီၤပှီၢ်ကွံာ်အီၤလၢ 2 နံၣ်အတီၢ်ပူၤလီၤ. အဃိန့ၣ် ယတၢ်ဂ့ၢ်အီၤန့ၣ် တရှဲတရှဲနီတဘျီလၢၤဘၣ်. အဃိန့ၣ်ဒီး တပာ်ဒ့ၣ် လၢတၢ်န့ၣ်အဃိန့ၣ်ဒီး လၢခံကတၢၢ်ဒီး ယတသ့ၣ်ညါလီၤတံၢ်ဘၣ် လၢခံအဝဲပၢနုာ်က့ၤဝဲဒၣ်လၢ အဝဲ လၢယလီၢ်မး တဲဝဲယၤန့ၣ် ခဲခဲအံၤန့ၣ် နအိၣ်ဒံးလၢတၢ်ကမၣ်ပူၤလီၤ. ယတဲသကိး နအိၣ်ဒံးလၢတၢ်ကမၣ်ပူၤ ဒီး ခီပညီန့ၣ် နလီၢ်နလၤတအိၣ်လၢၤဘၣ် ဒီးနမ့ၢ်ဒၣ် civilian နဘၣ်ထီၣ် court မး ဒီး ယတဲအီၤ ယတၢ်ကမၣ်တအိၣ်နီတမံၤ သုတြံယၤဒ်သိးလၢပှၤဘၣ်တၢ်ကမၣ်တဂၤဒီး ယတူၢ်လိာ်တသ့ဘၣ်မး. ဒီးလၢခံအတဲသကိးတၢ်ဂ့ၢ်လီၤ လၢခံတၢ်အိၣ်ဖှိၣ်လၢခံကတၢၢ်တနံၤယတလဲၤလၢၤဘၣ် တၢ်ဝဲန့ၣ်လီၤ. ယတလဲၤလၢၤဘၣ်ဘျီဒီး တၢ်ဂ့ၢ်ဝဲန့ၣ်ဖီခိၣ်လီၤ. နာ်က့တမံၤတမံၤအဂ့ၢ် ပထံရူၢ်ကီၢ်သဲးတၢ်ဂ့ၢ်ကီအံၤန့ၣ် ပကဘၣ်ကျဲၤဘၣ်ဂ့ၤလီၤ. ပကဘၣ်ကျဲၤဘၣ်ဂ့ၤဒီး အဝဲန့ၣ် ဒ်သိးလၢပပှၤသ့ၣ်တဖၣ်သုတလီၤမုၢ်လီၤဖးတဂ့ၤ ကဆဲးမၤတၢ်ဆူမဲာ်ညါခီန့ၣ် မ့ၢ်ဒၣ်အဝဲန့ၣ် ပဘၣ်ဖီၣ်ဂၢၢ်ဖီၣ်ကျၢၤတၢ်ဒီး မၤလၢညါလီၤ. ဆဲးမၤသကိးလၢညါဒူဒူလီၤ. ပသးဆံးအလီၢ်တအိၣ်ဘၣ်. ဒီးဘၣ်မနုၤအဃိလဲၣ်န့ၣ် မ့ၢ်တမၤဒ်အံၤန့ၣ် တၢ်ကလီၤမုၢ်ပြံပြါ တၢ်ကလီၤမုၢ်လီၤဖး. အဃိန့ၣ်န့ၣ် ယဘၣ်ဖီၣ်ဂၢၢ်ဖီၣ်ကျၢၤတၢ် ဒီးယဘၣ်ဆဲးမၤသကိးဆူညါဒူဒူ ဒီးပပှၤလၢအအဲၣ်ဘၣ်ပှၤကလုာ် ပှၤလၢအဝဲန့ၣ် အဖံ အဝဲန့ၣ် အတၢ်တိာ်ပာ်သးလၢကဒုးလီၤပှီၢ်ဝဲဒုၣ်ဒါလၢ တနံၣ်ခံနံၣ်အတီၢ်ပူၤန့ၣ် အဃိန့ၣ် န့ၢ်ဂ့ၤတန့ၢ်ဂ့ၤ ပအိၣ်ဒီးတၢ်တိာ်ပာ်လၢပကဘၣ်မၤလၢအန့ၢ်လီၤ. ဘၣ်မနုၤအဃိလဲၣ် ပမၤလီၤပှီၢ် စစ်ကောင်စီ မ့ၢ်တန့ၢ်ဘၣ်န့ၣ် ပကသူၣ်ထီၣ်ပထံပကီၢ်မ့ၢ်ဂ့ၤ ပကသူၣ်ထီၣ်ပတၢ်သဘျ့မ့ၢ်ဂ့ၤန့ၣ် အကဲထီၣ်လိၣ်ထီၣ်န့ၢ်ဝဲတသ့နီတမံၤဘၣ်. အဃိန့ၣ် တၢ်သ့ၣ်တဖၣ်အံၤန့ၣ် မ့ၢ်ဝဲဒၣ်တၢ်လၢရှဲပၠးက့ၤ တၢ်ဂ့ၢ်သ့ၣ်တဖၣ်န့ၣ်မး ကဲထီၣ်သးတဆီတဆီ နီၢ်ကီၢ်ယတၢ်ဂ့ၢ်န့ၣ် မ့ၢ်အဲၣ်ဒိးမၤဝံၤန့ၣ်မၤဝံၤ သ့လီၤ ညီလီၤ တမ့ၢ်တၢ်ကီဘၣ်. ဒ်သိးလၢထုကဖၣ်ဝံအစိၤ လၢမၤနၢၤပျီအစိၤန့ၣ် ထံရူၢ်ကီၢ်သဲးတၢ်လဲၤကျဲမ့ၢ်ဘၣ်န့ၣ် နမၤသံပယီၤ 25 ဂၤ ပယီၤလၢအမၤန့ၢ်ဒုၣ်ဒါတၢ် ပယီၤသုးလၢ န့ၣ် အမၤန့ၢ်ဒုၣ်ဒါတၢ်န့ၣ် တၢ်ဂ့ၢ်ကီကဲထီၣ်သးတသ့ဘၣ်. ခီဖျိသးလၢထံရူၢ်ကီၢ်သဲးတၢ်လဲၤကျဲ ကမၣ်အဃိန့ၣ် တၢ်ဒ်သ့ၣ်တဖၣ်ကဲထီၣ်သးလီၤ. တၢ်လၢယအဲၣ်ဒိးတဲန့ၣ်န့ၣ်လီၤ. ဆၢကတီၢ်ခဲခဲအံၤန့ၣ် ဘၣ်ဃးလၢအဝဲန့ၣ် ပပှၤကလုာ်လၢ new generation အဂီၢ်န့ၣ် ပတၢ်ပညိၣ်ကွၢ်စိန့ၣ် မ့ၢ်ဝဲဒၣ်ပတၢ်ကသူၣ်ထီၣ်က့ၤထံကီၢ်ပတၢ်သဘျ့လီၤ. ဒီးယအဲၣ်ဒိးတဲလၢတဂီၤညါအံၤန့ၣ် ပှၤတနီၤနီၤဒုးကအိၣ်ဒီးတၢ်ဘၣ်ယိၣ်ဘၣ်ဘီတၢ် အဝဲန့ၣ် အမျိုးမျိုးလီၤ. ယတၢ်ပာ်သးလၢယပှၤကလုာ်အဂီၢ်န့ၣ်ရှဲလီၤ. ယကဒုးယလီၤပှီၢ်ယပှၤကလုာ်ဒုၣ်ဒါ ဒီးယကဃုကျဲဒ်သိးယမၤတၢ်တခါခါလၢယပှၤကလုာ်အဂီၢ်သ့, ဒီးလၢ သုးက့ခိၣ်နၢ် သုးရ့ၣ်ခိၣ်နၢ်ခဲလၢာ်ခဲဆ့န့ၣ် တၢ် တၢ်လၢယအဲၣ်ဒိးတဲန့ၣ် တဘၣ်ကိၢ်သူၣ်ကိၢ်ဂီၤသးနီတမံၤတဂ့ၤ. တၢ်လၢပဒုးအိၣ်ထီၣ်တၢ်ခဲခဲအံၤန့ၣ် ကမ့ၢ်ဝဲဒၣ် တၢ်ဂံၢ်ဆူၣ်ဘါဆူၣ်လၢပပှၤကလုာ်အဂီၢ် ပမၤသကိးတၢ်သ့လီၤ. ယတမ့ၢ်သုဒုၣ်သုဒါဘၣ်, ယတပာ်ဒုၣ်ပာ်ဒါပှၤနီတဂၤဘၣ်. ပှၤကလုာ်လၢ အဲၣ်ပှၤကလုာ်လၢအဖီၣ်လိာ်သးစု မၤသကိးတၢ်န့ၣ် ယမၤသကိးသ့ခဲလၢာ်လီၤ လၢအဝဲန့ၣ်န့ၣ်. ဒီးပကမၤသကိးဃူဃူ, ပကလဲၤသကိးဃူဃူ, ပကမၤသကိးဒူဒူ လၢပပှၤကလုာ်အဂီၢ်. တၢ်လၢပကဘၣ်ဘှီဆီတလဲသ့ၣ်တဖၣ်အိၣ်အါမး, ပှၤဆီတလဲအီၤတညီဘၣ်, ပှၤဆီတလဲတဘူၣ်ဘၣ်. ဒီးတၢ်လၢယမၤခဲခဲအံၤန့ၣ် မ့ၢ်ဘၣ်တဲန့ၣ် ကစၢ်ယွၤဟ့ၣ်ယၤတၢ်ဂံၢ်တၢ်ဘါ တၢ်ခွဲးတၢ်ယာ်အဃိဒီး ယမၤသ့လီၤ. မ့တမ့ၢ်ဘၣ်န့ၣ် ကဲထီၣ်သးတသ့စ့ၢ်ကီးဘၣ်. တမ့ၢ်တၢ်လၢအညီဘၣ်, ယကဆၢထၢၣ်တၢ်ခဲ. ဒီးအဝဲန့ၣ် ခီဖျိသးလၢတၢ်တခါအံၤန့ၣ် ယဆၢထၢၣ်န့ၣ် တမ့ၢ်လၢယကမၤဟးဂီၤယပှၤကလုာ်ဘၣ်. ယအဲၣ်ဘၣ်ပှၤကလုာ်, ယအဲၣ်ဘၣ်ပှၤကလုာ်တၢ်ဃူတၢ်ဖိး, ဒီးယအိၣ်ဒီးတၢ်သူၣ်ဆးသးဆးစ့ၢ်ကီးလၢယတမၤနၢ်ကၠိတၢ်ဘၣ်. တမ့ၢ်လၢယက့ၤအိၣ်လၢဒုၣ်ဒါဒီး ယဟဲက့ၤထီဒါယပှၤကလုာ်ဘၣ်. သုဘၣ်အိၣ်ဒီး သုတဘၣ်ကိၢ်ဘၣ်ဂီၤတၢ်နီတမံၤတဂ့ၤ, အိၣ်ဒီးတၢ်သူၣ်ဆးသးဆး မုၢ်တနံၤလၢ ပှၤကညီတုၤလၢပာ်ဖှိၣ်သးဆၢကတီၢ်န့ၣ် အဝဲန့ၣ်န့ၣ် ပာ်ဖှိၣ်လိာ်သးညီလီၤ. ဘၣ်မနုၤအဃိလဲၣ်, ယတၢ်သးဆးအိၣ်လၢယသးကံၢ်ပူၤ လၢယတမၤလီၤပှီၢ်ယပှၤကလုာ်ဘၣ်, လၢယတမၤဟါမၢ်ယပှၤကလုာ်ဘၣ်, လၢယတမၤသဲၣ်ဖးယပှၤကလုာ်ဘၣ်. အဝဲန့ၣ်သုဘၣ်သ့ၣ်ညါ. ဒီးလီၤဆီဒၣ်တၢ်ခဲခဲအံၤန့ၣ် ပပှၤကလုာ်အိၣ်လၢထံချၢကီၢ်ချၢသ့ၣ်တဖၣ်ခဲလၢာ်ခဲဆ့န့ၣ် ပကဘၣ်အိၣ်ဒီးတၢ် ပှၤလၢအိၣ်လၢကီၢ်ချၢသ့ၣ်တဖၣ်လၢတၢ်ခွဲးတၢ်ယာ်န့ၣ် ဃုတၢ်ကူၣ်ဘၣ်ကူၣ်သ့ မၤအါထီၣ်တၢ်ကူၣ်ဘၣ်ကူၣ်သ့ လၢပကသူၣ်ထီၣ်က့ၤပထံပကီၢ်ဒီး ပတၢ်သဘျ့အဂီၢ်န့ၣ် ပလိၣ်ဘၣ်ပှၤကူၣ်ဘၣ်ကူၣ်သ့ လိၣ်ဘၣ်ပှၤလၢတၢ်အိၣ်ဒီးတၢ်သ့ၣ်ညါနၢ်ပၢၢ်, တဂၤပမၤတသ့ဘၣ်, တဂၤပတၢ်လၢအိၣ်တဂၤတမံၤလီၤ. အဃိန့ၣ် ပှၤလၢအိၣ်လၢထံချၢကီၢ်ချၢလၢအိၣ်ဒီး တၢ်ခွဲးတၢ်ယာ်သ့ၣ်တဖၣ်န့ၣ် ဃုတၢ်ကူၣ်ဘၣ်ကူၣ်သ့လၢအထီ, မုၢ်တနံၤသုကဘၣ်ဟဲက့ၤပၢပြးတၢ်, မုၢ်တနံၤသုဘၣ်ဟဲက့ၤတီခိၣ်ရိၣ်မဲ, သူၣ်ထီၣ်က့ၤထံကီၢ်တဘ့ၣ်လၢ ထံဖိကီၢ်ဖိဘၣ်သူၣ်ဘၣ်သး, သူၣ်ထီၣ်က့ၤထံကီၢ်တဘ့ၣ်လၢ အိၣ်ဒီးတၢ်ပၢတၢ်ပြးလၢတၢ်တုၤသိးထဲသိးအဂီၢ်, ဒ်သိးပပှၤကလုာ်လၢအိၣ်လၢထံဖိကီၢ်ဖိတဖၣ် ကအိၣ်ဒီးတၢ်သူၣ်မံသးမုာ် တၢ်သူၣ်ခုသးခု အိၣ်လၢထံကီၢ်ပူၤ. အဃိန့ၣ်န့ၣ် မ့ၢ်ဝဲဒၣ်ယတၢ်ဟ့ၣ်ဂံၢ်ဟ့ၣ်ဘါက့ၤ ကမျၢၢ်ထံဖိကီၢ်ဖိ လီၤဆီဒၣ်တၢ်ပှၤသးစၢ်ဖိလၢခါလၢခံစိၤသ့ၣ်တဖၣ် သုကမ့ၢ်ပှၤတီခိၣ်ရိၣ်မဲလၢခံစိၤ, ဝဲသ့ၣ်တဖၣ်န့ၣ် ခဲခဲန့ၣ် ပကဘၣ်ဆီတလဲတၢ်, ပှၤအါဂၤထံၣ်လၢ ပကြၢးဆီတလဲတၢ်လံ, တၢ်ကဘၣ်ဆီတလဲသးမ့ၢ်ကါဒ်တညီဘၣ်တန့ၢ်ဘၣ်. ဒီးခဲခဲအံၤန့ၣ် ပဂဲၤဆၢထၢၣ် ဒီးပဆီတလဲတၢ်လံ, တၢ်ဆီၣ်သနံးတၢ်ဘၣ်ဂ့ၢ်ဂီၢ်သ့ၣ်တဖၣ်ကအိၣ်နာ်က့န့ၣ် သုဘၣ်သ့ၣ်ညါလၢပတၢ်ပာ်သးန့ၣ် တမ့ၢ်လၢတၢ်လီၤမုၢ်လီၤဖးဘၣ်. ပတၢ်ပာ်သးန့ၣ် လၢတၢ်ကဂ့ၤထီၣ်အဂီၢ်, ပတၢ်ပာ်သးန့ၣ်လၢတၢ်ကဟဲက့ၤဃူဖိးအဂီၢ်, ပတၢ်ပာ်သးန့ၣ်လၢပထံရူၢ်ကီၢ်သဲးတၢ်လဲၤကျဲန့ၣ် ကဘျၢကဘၣ်ဂ့ၤအဂီၢ်န့ၣ်လီၤ. အဃိန့ၣ် ယွၤအိၣ်ဒီးသုကိးဂၤဒဲး, ပတလီၤဃံၤဘၣ်, ပကမၤသကိးဃူဃူဖိးဖိး လဲၤသကိးဒူဒူ ဆူပတၢ်မၤနၢၤ, စံးဘျုးဘၣ်သုကိးဂၤ.